Hello ဒီပုၢ်ဝဲၢ်ကိးဂၤဒဲးနီၤ, တနံၤညါအံၤန့ၣ်မ့ၢ်ဝဲဒၣ်လါကၠူၤထီၣ် 5 သီ ဟါလီၤခီ 9 နၣ်ရံၣ် 49 မံးနံးနီၤ. ယတဲပာ်သုလၢယက live ဝဲဒၣ်လၢ Daily Karen News ဝဲအံၤလၢအနၣ်ရံၣ် 10 ဘၣ်ဆၣ်ဒီး ဒီပုၢ်ဝဲၢ်တဂၤ တဲကျဲယၤနီၤ, အဝဲ comment လၢအဝဲန့ၣ် ယ Facebook page ပူၤလၢကဘိးဘၣ်ရၤလီၤစၢၤန့ၣ် တၢ်တခါနီၤ, ဘၣ်ဃးဝဲဒၣ်လၢတၢ်ပြၢနီၤ, ဘၣ်ဃးဝဲဒၣ်လၢ Karen Organization of America နီၤ, KOA ဒီး Karen News အဝဲသ့ၣ်မၤသကိးတၢ် ဒီးဒုးအိၣ်ထီၣ်ဝဲဒၣ် contest နီၤ, တၢ်ပြၢတခါလၢအဝဲန့ၣ် မၤထူရၤမုၢ်နံၤလၢကဟဲဝဲလၢတနံၤညါအံၤ လၢမၤထူရၤမုၢ်နံၤပှဲၤထီၣ်ဝဲဒၣ် အဝီ 70 တၢ်ပြၢနီၤ. ဒီးတၢ်ပြၢတခါအံၤန့ၣ်နီၤ အဝဲသ့ၣ်လၢတၢ်ကွဲးဝံၤန့ၣ်နီၤ တဲဝဲဒၣ်နီၤ, အဝဲန့ၣ် KOA ဒီး အဝဲန့ၣ် Karen News နီၤ, KN မ့ၢ်နီၤ, အဝဲသ့ၣ်အတၢ်မၤသကိးဒီး အဝဲသ့ၣ်လၢအတၢ်ကွဲးဝံၤန့ၣ် တဲဝဲဒၣ် ပဝဲပှၤကညီတၢ်ပၢၢ်ဆၢနီၤ အဝဲန့ၣ်ပှဲၤထီၣ်ဝဲဒၣ် အဝဲန့ၣ်အနံၣ် 70 လံနီၤ, နံၣ် 70 ဘျဲၣ်လံ, ဘၣ်ဆၣ်ဒီးနီၤ ပတထံၣ်ဝဲ ပတဲဒ်လဲၣ် ဒ်ပသ့ၣ်ညါအသိးလီၤနီၤ, တၢ်လၢအဝဲန့ၣ် ပတိာ်ပာ်ပမုၢ်လၢ်န့ၣ် ပတတုၤထီၣ်ထီဘးဒ်လၢဖီတၢၣ်ဘၣ်နီၤ. ဒ်န့ၣ်အသိး ကီၢ်ခိၣ်ဘၣ်အူကၠံလၢအမ့ၢ်ဝဲဒၣ် ပှၤဒုးအိၣ်ထီၣ်ဝဲဒၣ် KNU နီၤ, Karen National Union နီၤ, အဝဲပာ်လီၤဝဲဒၣ်ကျဲသၢဘိနီၤ, တဲဝဲဒၣ်လၢ ပှၤကညီဖိကဒိးန့ၢ်ဝဲဒၣ် တၢ်သဘျ့နီၤ, တၢ်ပၢလီၤနီၢ်ကစၢ်သးတၢ်သဘျ့အဂီၢ်န့ၣ်နီၤ, ကျဲအိၣ်ဝဲဒၣ်သၢဘိ, တၢတဘိန့ၣ်နီၤ armed struggle နီၤ, တၢ်ဒုးနီၤ, ဟံးထီၣ်စုကဝဲၤဒီးဒုးတၢ်, ခံဘိတဘိန့ၣ်နီၤ political dialogue and negotiated settlement with the Burmese government နီၤ, ခံဘိတဘိန့ၣ်နီၤ တၢ်ဒုးလၢအဝဲန့ၣ် ထံရူၢ်ကီၢ်သဲးအစီၢ်နီၤခိၣ်နီၤ, ဒီးအဝဲန့ၣ် ဒ်သိးက negotiate နီၤ, ကညီလိာ်သးဒီးကီၢ်ပယီၤပဒိၣ်နီၤ လၢတၢ်မုာ်တၢ်ခုၣ်အဂီၢ်နီၤ, ဒီးသၢဘိတဘိန့ၣ်နီၤ international intervention and arrangement on the Karen people's behalf, သၢဘိတဘိအံၤဒ်န့ၣ်နီၤ မ့ၢ်ဝဲဒၣ် ထံရူၢ်ကီၢ်ဂၤ, ထံဂုၤကီၢ်ဂၤ အတၢ်နုာ်လီၤမၤစၢၤဝဲဒၣ်ပှၤကညီဖိတဖၣ် ဒ်သိး လၢပှၤကညီဖိအခၢၣ်စးအဝဲသ့ၣ်ကနုာ်လီၤ အဝဲန့ၣ် ပတဲဒ်လဲၣ် တဲန့ၢ်ခဲတၢ် ဒီးမ့တမ့ၢ်ဒီး negotiate လၢအဝဲန့ၣ် ပယီၤပဒိၣ်ဒ်န့ၣ်မ့ၢ်နီၤ. ဘၣ်ဆၣ်ဒီးပမ့ၢ်ကွၢ်ဒၣ်ကျဲသၢဘိလၢာ်န့ၣ်နီၤ, သၢဘိလၢာ်န့ၣ်ခဲအံၤန့ၣ်နီၤ အဝဲန့ၣ် ပတတုၤလၢဖီတၢၣ်နီတဘိဒံးဘၣ်နီၤ, တၢ်စီၣ်စုကဝဲၤဒီးတၢ်ဒုးတၢ်န့ၣ်နီၤ ပမိၢ်ပၢ်ဖံဖုတဖၣ်နီၤ ဒုးတ့ၢ်ဝဲလၢအနံၣ်တဖၣ်လၢအနံၣ်လံနီၤ, ဒီးခဲအံၤန့ၣ် ပလီၤပြံပြါနီၤ. ဒီးခံဘိတဘိနီၤ တၢ်ကတိၤသကိးလၢ တၢ်ဒုးတၢ်လၢအဝဲန့ၣ်စီၢ်နီၤခိၣ်နီၤ, လၢအဝဲ ထံရူၢ်ကီၢ်သဲးအစီၢ်နီၤခိၣ်န့ၣ် ခိၣ်နၢ်တဖၣ်မၤတ့ၢ်ဝဲလံနီၤ, ဘၣ်ဆၣ်ဒီး ပတဲဒ်လဲၣ် တၢ်မၤနၢၤတအိၣ်ဒံးဘၣ်လၢကျဲတဘိနာ်က့နီၤ. ဒီးသၢဘိတဘိန့ၣ်နီၤ တၢ်ဃ့ဝဲဒၣ်တၢ်မၤစၢၤလၢထံဂုၤကီၢ်ဂၤလၢကနုာ်လီၤဒီးမၤစၢၤ တဲန့ၢ်ခဲမ့ၢ်ဂ့ၤ မၤစၢၤမ့ၢ်ဂ့ၤလၢအဝဲန့ၣ် ပှၤကညီဖိအခၢၣ်စးမ့ၢ်နီၤ. ကျဲတဘိစ့ၢ်ကီး အိၣ်ဒီးတၢ်ကီတၢ်ခဲ ဘၣ်မနုၤဃိလဲၣ် ကီၢ်ပယီၤနာ်က့ အဝဲသ့ၣ်အိၣ်ဒီးအတၢ် ထံကီၢ်တၢ်သိၣ်တၢ်သီတၢ်ဘျၢလၢအဝဲသ့ၣ်တဲဝဲဒၣ်လၢနီၤ အဝဲသ့ၣ်အထံလီၢ်ကီၢ်ပူၤတၢ်သဘံၣ်သဘုၣ်န့ၣ် ထံဂုၤကီၢ်ဂၤဟဲမၤတံာ်တာ်တသ့ဘၣ်, ထံဂုၤကီၢ်ဂၤဟဲနုာ်လီၤတသ့ဘၣ်. အဃိသတးန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲလၢနကမၢဝဲဒၣ်ထံဂုၤကီၢ်ဂၤကနုာ်လီၤ ပတဲဒ်လဲၣ် intervention မ့ၢ် မၤစၢၤလၢနခၢၣ်စးမ့ၢ်နီၤ. အဃိသတးန့ၣ်နီၤ အဝဲသ့ၣ်ဒုးအိၣ်ထီၣ်ဝဲဒၣ် contest တခါအံၤအတၢ်ပညိၣ်လၢနီၤ ပှၤလၢအကနုာ်လီၤ contest နီၤ နုာ်လီၤတၢ်ပြၢတဖၣ်န့ၣ် ကကွဲးဝဲဒၣ်လံာ်စီဆှံရဲၣ်နီၤ essay နီၤ, လံာ်စီဆှံရဲၣ်လၢအဖျၢၣ် 100, sorry တမ့ၢ် 100 ဘၣ်, 1800 တုၤဒီးအဖျၢၣ် 2000 နီၤ လံာ်စီဆှံရဲၣ်န့ၣ်, ဒီးကကွဲးဝဲဒၣ်ဘၣ်ဃးဝဲဒၣ်လၢနီၤ ခီ ယကဖးဒ်အဝဲကွဲးလီၤဖဲအံၤ တအဲၣ်ဒိးဟ့ၣ်ကမၣ်ဝဲဒၣ်တၢ်, တဲဝဲဒၣ်နီၤ ကကွဲးဒၣ်လံာ်စီဆှံရဲၣ်လၢနီၤ analyze the three strategies နီၤ, အဝဲန့ၣ် ခီ ယကဘၣ်ဃုအဝဲန့ၣ် ပှၤကညီကျိာ်ကဲ, ယသးပ့ၤနီၣ်ဝဲ ပဲာ်ထံနီၤဖး, okay, analyze န့ၣ် ပဲာ်ထံနီၤဖးနီၤ, ပဲာ်ထံနီၤဖးဝဲဒၣ်ကျဲသၢဘိလၢအဝဲန့ၣ် ကီၢ်ခိၣ် လီၢ်လံၤပၢ်အူကၠံဆီလီၤရဲၣ်လီၤဝဲ, ဒီးအဝဲန့ၣ်ကျဲသၢဘိန့ၣ်နီၤ မ့ၢ်ဝံၤန့ၣ်နီၤ ကွဲဖျါထီၣ်မ့ၢ်နီၤ, ပာ်ဖျါထီၣ်ဝဲဒၣ် pros and cons နီၤ, ဒ်သိးကျဲသၢဘိဝဲန့ၣ် နကပဲာ်ထံနီၤဖးဒၣ်ကျဲသၢဘိန့ၣ် မ့ၢ်ဝံၤနကကွဲဖျါထီၣ်အဒိ ကျဲတၢတဘိနီၤ, တၢ်စိာ်စုကဝဲၤဒီးတၢ်ဒုးတၢ်န့ၣ် အတၢ်ဂ့ၤနီၤ, တၢ်ကဲဘျုး pros ဒီး cons အတၢ်တကဲဘျုးမ့ၢ်နီၤ, အတၢ်ဂ့ၤဒီးအတၢ်တဂ့ၤန့ၣ် အိၣ်ဒ်လဲၣ်မ့ၢ်နီၤ, မ့ၢ်ဝံၤန့ၣ် ကျဲခံဘိတဘိလၢအမ့ၢ်ဝဲဒၣ် တၢ်ဒုးတၢ်လၢအဝဲန့ၣ် ထံရူၢ်ကီၢ်သဲးအစီၢ်နီၤခိၣ်နီၤ, ကျဲသၢဘိဝဲန့ၣ် နကပဲာ်ထံနီၤဖးအီၤ, မ့ၢ်ဝံၤန့ၣ် နကပာ်ဖျါထီၣ်ဝဲဒၣ် အဂ့ၤလၢကျဲဒ်လဲၣ် အတဂ့ၤလၢကျဲဒ်လဲၣ် ဒ်န့ၣ်တဖၣ်မ့ၢ်နီၤ, မ့ၢ်ဝံၤန့ၣ်နီၤ နကဘၣ်ဃုထၢဒၣ်ကျဲလၢအဂ့ၤတဘိ တကွဲးလၢကျဲအဂ့ၤတဘိဘၣ် အတဲလီၤလၢကျဲသၢဘိန့ၣ်လီၤ. မ့ၢ်ဝံၤန့ၣ် ကွဲးဖျါထီၣ်ဝဲဒၣ် ပကတဲဒ်လဲၣ် pros and cons နီၤ, အတၢ်ကဲဘျုးဒီးတကဲဘျုး, ပကတဲဒ်လဲၣ် အဂ့ၤဒီးအတဂ့ၤမ့ၢ်နီၤ, ဒ်သိးကဆှၢနၤလၢနတၢ်မၤနၢၤဖီတၢၣ်တဆှၢနီၤ, မ့ၢ်ဝံၤန့ၣ် နကဘၣ် ဘျီဒ်န့ၣ်နီၤ နကဘၣ် support ဝဲဒၣ်န argument မ့ၢ်နီၤ, နကဘၣ် support န argument စံးတၢ်န့ၣ်နီၤ, နထံၣ်လၢအဂ့ၤလၢကျဲဒ်လဲၣ် ဘၣ်မနုၤဃိလဲၣ်နီၤ, အတဂ့ၤန့ၣ် လၢကျဲဒ်လဲၣ် ဘၣ်မနုၤဃိလဲၣ် ဒ်သိးနကဘၣ်ရှဲပၠးအီၤဒ်န့ၣ်မ့ၢ်နီၤ, အဝဲမၢဒၣ်ကွဲး essay တခါန့ၣ်, ဒီး ပှၤလၢအကနုာ်လီၤပြၢတၢ်တဖၣ်န့ၣ်နီၤ ဒီးဒၣ်နဘၣ် register ဝဲဒၣ်လၢ email မ့ၢ်နီၤ, နကဘၣ်ဆှၢဝဲဒၣ် နကဘၣ် register ဒ်လဲၣ်န့ၣ် အဝဲတဲဝဲဒၣ်နီၤ အဖဲအံၤန့ၣ်နီၤ အတဲဝဲဒၣ် participants must register by emailing their names, address, contact information and occupation to နီၤ karenorgamerica@gmail.com နီၤ. ပှၤလၢအကနုာ်လီၤပြၢတၢ်တဖၣ်န့ၣ် နကဘၣ်ဆှၢန့ၢ်ဝဲဒၣ်န email နီၤ, ဆှၢန့ၢ်ဝဲဒၣ် email မ့ၢ်နီၤ, ကွဲးန့ၢ်ဝဲဒၣ်လီလံာ်လၢအဝဲန့ၣ် ကွဲးန့ၢ်လၢအဝဲန့ၣ် Gmail တခါလၢအပာ်ဖျါထီၣ် နဘၣ်တဲပၠးနမံၤ န address ဘျီဒ်န့ၣ် ပှၤကဆဲးကျၢနၤတၢ်ဂ့ၢ်တၢ်ကျိၤမ့ၢ်နီၤ, contact information ဘျီဒ်န့ၣ် နတၢ်ဖံးတၢ်မၤကဲမနုၤမနုၤလဲၣ်နီၤ. ဘျီဒ်န့ၣ် နကဘၣ် register နီၤ, နကဘၣ်ဆှၢန့ၢ်ဝဲဒၣ် email ခါန့ၣ်နီၤ, တချုး June 25 သီဘၣ်န့ၣ်နီၤ, အဝံၤနီၤ, တုၤလါ June 25 သီန့ၣ် ကဲဝဲဒၣ် deadline မ့ၢ်နီၤ, နကဘၣ်ဆှၢန့ၢ်ဝဲဒၣ် နမ့ၢ်ကနုာ်လီၤပြၢတၢ်န့ၣ် ဆှၢန့ၢ်ဝဲဒၣ်နတၢ်ဂ့ၢ်တၢ်ကျိၤတဖၣ်န့ၣ် လါ June 25 သီန့ၣ် အစဲးခံကတၢၢ်နီၤ, လၢနကနုာ်လီၤပြၢတၢ်အဂီၢ်, ဒီးပှၤလၢကပြၢတၢ်န့ၣ် အသးနံၣ်န့ၣ် 40 ဆူအဖီလာ်နီၤ, စံးတၢ်န့ၣ် နမ့ၢ် 39 နံၣ်ဒၣ်လဲာ် နပြၢသ့နီၤ, 40 ဆူအဖီလာ်နီၤ. ဘျီဒ်န့ၣ် ကဘၣ်မ့ၢ်ဒၣ်ပှၤကညီ မ့တမ့ၢ်ဘၣ်ဒီး ကလုာ်လၢဃၣ်ဃုာ်ဒီးပှၤကညီမ့ၢ်နီၤ, အဒိအပၢ်ကလၤဝါဒီးအမိၢ်ပှၤကညီ, အမိၢ်ကပလံၤဒီးအပၢ်ပှၤကညီ, အိၣ်အသ့ၣ်ညါဘၣ်. Okay, ကဘၣ်မ့ၢ်ဒၣ်ပှၤကညီ, ပှၤကညီမ့တမ့ၢ်ဒီး ကလုာ်လၢဃၣ်ဃုာ်ဒီးပှၤကညီမ့ၢ်နီၤ. ဘျီဒ်န့ၣ်နီၤ အဝဲန့ၣ် နကဆှၢန့ၢ်ဝဲဒၣ် email လၢအဝဲန့ၣ် email တခါ Gmail တခါလၢယပာ်ဖျါမုၢ်ကၢၢ်, ဘျီန့ၣ် လါ June 25 သီန့ၣ်အတၢၢ်, ဘျီတၢ်ပြၢန့ၣ်နီၤ အဝဲ essay အီၤဒ်န့ၣ်နီၤ, လံာ်စီဆှံအီၤဒ်န့ၣ်နီၤ, လါ July 25 သီန့ၣ် ကဲဝဲဒၣ်အဝဲန့ၣ် နံၣ်အကတၢၢ်တနံၤလၢနကဘၣ်ဆှၢနုာ်နီၤ. လါ June 25 သီန့ၣ် ဆှၢနုာ်ဝဲဒၣ်နမံၤနသးန address လၢနကနုာ်လီၤတၢ်ပြၢ, လါ July 25 သီန့ၣ် နကဘၣ်ဆှၢထီၣ်ဝဲဒၣ်နလံာ်စီဆှံဝဲန့ၣ်နီၤ လၢအဝံၤ, ဒီးအတဲဝဲဒၣ်နီၤ ကဘၣ်မ့ၢ်ဝဲဒၣ်လၢကလၤဝါကျိာ်ဒဲးနီၤ, တဲဝဲဒၣ် နမ့ၢ်ကွဲးလၢပှၤကညီနာ်က့ နကဘၣ်က့ၤ translate က့ၤလၢကလၤဝါကျိာ်မ့ၢ်နီၤ, တဲဝဲဒ်န့ၣ်နီၤ. ဘျီဒ်န့ၣ်နီၤ အဃၣ်ဃၢၤန့ၣ် ပၣ်ဃုာ်မတၤဒဲးလီၤ. Okay, ဖဲအံၤန့ၣ် ပှၤလၢအဘၣ်မူဘၣ်ဒါမံၤသ့အိၣ်အဃိသတးန့ၣ် သုမ့ၢ်လိၣ်တၢ်မၤစၢၤန့ၣ်နီၤ သုဆဲးကျၢအဝဲသ့ၣ်သ့နီၤ. ဒီးအဝဲန့ၣ် ကြၢးမူဧါနီၤ, ကြၢးမူန့ၣ် အကဲဝဲဒၣ်လၢ USA နီၤ, အလီတဲစိနီၣ်ဂံၢ်န့ၣ်နီၤ 252-571-7634 နီၤ. ကြၢးမူန့ၣ် ဟံးမူဟံးဒါလၢ USA နီၤ, ဘၣ်ဃးဝဲဒၣ်လၢ contest တခါအံၤ, ဒီးအလီတဲစိနီၣ်ဂံၢ်န့ၣ် 252-571-7634 နီၤ. ဒီးမ့မ့ၢ်လၢ Canada န့ၣ် ပှၤဘၣ်မူဘၣ်ဒါန့ၣ် ကမ့ၢ်ဝဲဒၣ် Andrew Paul, ဒီးအလီတဲစိနီၣ်ဂံၢ်န့ၣ်နီၤ 647-380-5676 နီၤ, 647-380-5676. အဝဲန့ၣ် Andrew Paul လၢအဝဲန့ၣ်ကီၢ် Canada နီၤ, လၢနမ့ၢ်လိၣ် နမ့ၢ်အဲၣ်ဒိးသံကွၢ်အါထီၣ်တၢ် တၢ်လၢအမ့ၢ်တရှဲမ့ၢ်အိၣ်န့ၣ် နဆဲးကျၢအီၤသ့. ဒီးသၢဂၤတဂၤန့ၣ် အဟံးမူဒါလၢ Europe နီၤ, ကီၢ်ယူရပၤတပၤနီၤ, နၢ်ကံၣ်အ့နီၤ, ဒီးအလီတဲစိနီၣ်ဂံၢ်န့ၣ်နီၤ 474-184-795 နီၤ, 184-794-7853 နီၤ, 474-184-7953 နီၤ. ဒီးမ့မ့ၢ်လၢ Thailand ဒီး Burma နီၤ, ကီၢ်ပယီၤဒီးယိၤကီၢ်န့ၣ် ပှၤမံၤဟံးမူဟံးဒါန့ၣ် ကမ့ၢ်ဝဲဒၣ် ဟ့ၣ်စိသးကိၣ်နီၤ, ဒီးအလီတဲစိနီၣ်ဂံၢ်န့ၣ် 097-998-7048 နီၤ, 097-998-7048. ဒီးမ့မ့ၢ်ဝဲဒၣ်လၢ Australia န့ၣ် ပှၤမံၤဟံးမူဟံးဒါနီၤ, ပှၤဟံးမူဟံးဒါန့ၣ် ကဲဝဲဒၣ် နီၢ်ဖီ, ဒီးလီတဲစိနီၣ်ဂံၢ်န့ၣ် 61-423-549041 နီၤ. Australia န့ၣ် နီၢ်ဖီ 61-423-549041. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ် contact တဖၣ်နီၤ, လီတဲစိနီၣ်ဂံၢ်ဒီးပှၤမံၤပှၤသါတဖၣ်လၢ သုမ့ၢ်အိၣ်ဒီးတၢ်သံကွၢ်န့ၣ် သုကဆဲးကျိးအဝဲသ့ၣ်တဖၣ်နီၤ. အဃိသတးန့ၣ် မ့မ့ၢ်ဝဲဒၣ် email လၢသုကဆဲးကျိးန့ၣ် Karen or America မ့ၢ်နီၤ. အဃိသတးန့ၣ် karenorgamerica@gmail.com နီၤ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်တၢ်ပြၢလၢအဝဲန့ၣ် မၤထူရၤမုၢ်နံၤလၢကဟဲတနံၤညါအံၤအဂီၢ်, ဒီးတၢ်ပြၢန့ၣ်မ့ၢ်ဝဲဒၣ်တၢ်ကွဲးဝဲဒၣ်လံာ်စီဆှံလၢအဖျၢၣ် 1502, ဒီးတၢ်ဂ့ၢ်န့ၣ်မ့ၢ်ဝဲဒၣ်တၢ်ပဲာ်ထံနီၤဖးဝဲဒၣ်ကီၢ်ခိၣ်ဘၣ်အူကၠံ ဟ့ၣ်လီၤဝဲဒၣ်ကျဲသၢဘိလၢပကတုၤဆူအဝဲန့ၣ် တၢ်သဘျ့အဂီၢ်, ဒီးနကပဲာ်ထံနီၤဖးကျဲသၢဘိန့ၣ် ဒီးနကပာ်ဖျါထီၣ်ဝဲဒၣ် အဝဲန့ၣ်အဂ့ၢ် အတၢ်ကဲဘျုးနီၤ, အတကဲဘျုးအဂ့ၢ်အတဂ့ၤနီၤ, pros and cons ကျဲသၢဘိန့ၣ်နီၤ, ဒီးန strategy အသီမ့ၢ်အိၣ်န့ၣ်နီၤ နပာ်ဖျါထီၣ်သ့, ဒီးညီနုၢ်န့ၣ်နီၤ ဖဲဖဲအံၤန့ၣ် အတဲဒၣ်လၢတလိၣ်ဝဲဒၣ်လၢ citation ဘၣ်, တၢ်လၢ citation န့ၣ် ကဲဝဲဒၣ် တၢ်လၢနမ့ၢ်ကွဲးဝဲဒၣ်လံာ်လဲၢ်တခါခါန့ၣ်နီၤ တမ့ၢ်လၢနထံၣ်တၢ်တုၤကွၢ်တၢ်ဖျါခဲလၢာ် နကျဲခဲလၢာ်ဘၣ်အဃိန့ၣ် နဘၣ်မၤ research, နဘၣ်ဃိထံသ့ၣ်ညါ, နဘၣ်ဃုလၢ internet ဃုလၢ library, မ့တမ့ၢ်ဒီး interview ပှၤသူၣ်က့သးပှၢ်လၢအတၢ်လဲၤခီဖျိဒ်န့ၣ်တဖၣ်နီၤ. အဃိသတးန့ၣ် တၢ်ဂ့ၢ်တၢ်ကျိၤလၢနဟံးန့ၢ်တဖၣ်လၢမတၤမတၤအိၣ်လၢတၢ်လီၢ်ဖဲလဲၣ်ဖဲလဲၣ်န့ၣ် နဘၣ်ကွဲး citation မ့ၢ်နီၤ, နဘၣ်ပာ်ဖျါထီၣ်. နာ်က့ဖဲအံၤန့ၣ် တဲဒၣ်တလိၣ် citation ဘၣ်, တလိၣ်နပာ်ဖျါထီၣ်လၢနလဲၤမၤန့ၢ်တၢ်ဂ့ၢ်တၢ်ကျိၤဖဲအံၤဖဲလဲၣ်ဖဲန့ၣ်ဘၣ်. နာ်က့အရ့ဒိၣ်တမံၤလၢနမ့ၢ်ကကွဲးဒၣ်ဒ်အံၤန့ၣ်နီၤ အရ့ဒိၣ်လၢနကဃိထံသ့ၣ်ညါ နကမၤဒၣ် research မ့ၢ်နီၤ. ပတဲဒ်လဲၣ်အဒိ တၢ်ဖီၣ်စုကဝဲၤန့ၣ်နီၤ တကဒုးတၢ်လၢကဖီၣ်စုကဝဲၤန့ၣ်နီၤ အကဲဘျုးဒ်လဲၣ် တကဲဘျုးဒ်လဲၣ်နီၤ နသံကွၢ်သူၣ်က့သးပှၢ်လၢအတၢ်လဲၤခီဖျိအိၣ်သ့ ဒ်န့ၣ်အသိးနီၤ နဃုလၢအဝဲန့ၣ် internet ပူၤ ဘၣ်မနုၤဃိလဲၣ် ထံဂုၤကီၢ်ဂၤလၢအဒုးတၢ်ကါန့ၣ်အိၣ်လီၤနီၤ ဒီးတၢ်လဲၤခီဖျိဒ်လဲၣ်တၢ်တဖၣ်န့ၣ်နီၤ နကွဲးသ့. အဃိသတးန့ၣ် မ့ၢ်တၢ်ဟ့ၣ်ကူၣ်ဟ့ၣ်ဖးသုတခါနီၤ. ဒီးယဆၢမုၢ်လၢ်လၢပှၤကညီဖိအါဂၤကနုာ်လီၤပြၢတၢ်မ့ၢ်နီၤ တမံၤညါအံၤဟီဒ်န့ၣ် ပှၤလၢ organize တၢ်န့ၣ်ကဲဝဲဒၣ် အဝဲန့ၣ် KOA ဒီးအဝဲန့ၣ် Karen News မ့ၢ်နီၤ. နာ်က့ ယထံၣ်တမံၤဒီး အဝဲကွဲးဝဲဒၣ်လၢ အဝဲတဲလၢဘၣ်ကွဲးလၢကလၤဝါကျိာ်န့ၣ်န့ၣ် ယဆိကမိၣ်မ့ၢ် ပှၤတနီၤနီၤလၢကွဲးကလၤဝါကျိာ်မ့ၢ်တဘၣ်သ့ၣ်နီၤ ဖးကလၤဝါကျိာ်မ့ၢ်တဘၣ်သ့ၣ် အတၢ်လဲၤခီဖျိဒီးအတၢ်ထံၣ်တၢ်နၢ်ပၢၢ်န့ၣ် ကအိၣ်တပူၤမ့ၢ်နီၤ. အဃိသတးန့ၣ် အဝဲသ့ၣ်ကွဲးဝဲကလၤဝါကျိာ်မ့ၢ်တဘၣ်န့ၣ် ဘၣ်သ့ၣ်သ့ၣ်တနုာ်လီၤဘၣ်ဖုးဘၣ်. မ့တမ့ၢ်န့ၣ် အဝဲမ့ၢ်ကွဲးလၢပှၤကညီကျိာ်န့ၣ် ပှၤမ့ၢ် translate န့ၣ် ပှၤတူၢ်လိာ်ဧါ. ကန့ၣ်တသ့ၣ်ညါဘၣ်. အဃိသတးန့ၣ် တၢ်ဒ်န့ၣ် နသံကွၢ်ဝဲဒၣ်လၢပှၤဘၣ်မူဘၣ်ဒါသ့မ့ၢ်နီၤ အလီတဲစိနီၣ်ဂံၢ်အိၣ်ဒီး ယနၢ်ပၢၢ်လၢတၢ်ဝဲအံၤန့ၣ် ပှၤရၤလီၤလၢအဝဲန့ၣ် Facebook သ့ၣ်မတၤသ့ၣ်အိၣ်လီၤ. အဃိသတးန့ၣ်နီၤ သုမ့ၢ်လိၣ်ဘၣ်ဘၣ်ဖုးဒ်န့ၣ် အဝဲအကွဲးလီၤဝဲလၢလံာ်သ့ၣ်အိၣ်လီၤ ဆၢန့ၢ်သ့သ့လီၤနီၤ. ဒ်န့ၣ်အသိးလၢ Facebook ပူၤအိၣ်လီၤ. အဃိသတးန့ၣ်နီၤ ဟ့ၣ်ဂံၢ်ဟ့ၣ်ဘါသုလၢသုကနုာ်လီၤ သးပ့ၤနီၣ်တဲပျးသုလၢကန့ၢ်စုဆံးအါလဲၣ်နီၤ. ပှၤပြၢတၢ်န့ၣ်နီၤ ပှၤပြၢတၢ်န့ၣ် နီၣ်ဂံၢ်တၢနီၤ မ့ၢ်ခိၣ်ဖးတၢန့ၣ်နီၤ တမၢနီၤ တမၢ စ့ dollar တမၢနီၤ စ့ dollar တမၢညါဖးအါညါ ဘျီဒ်န့ၣ်နီၤ နီၣ်ဂံၢ်ခံနီၤ prize winner နီၤ မ့မ့ၢ်ဝဲဒၣ် နီၣ်ဂံၢ်ခံန့ၣ်နီၤ 500 dollar မ့ၢ်နီၤ ယဲၢ်ပီၢ်ညါမ့ၢ်နီၤ. အဃိသတးန့ၣ်နီၤ နုာ်လီၤပြၢနီၤ စ့တမၢန့ၣ် နဆ့ၣ်နီၤဆၢထၢၣ်န့ၣ် တန့ၢ်ကြီဘၣ်. အဃိသတးန့ၣ် လံာ်အဖျၢၣ် 1000 2000 န့ၣ် တမ့ၢ်တၢ်ဂ့ၢ်ကီဘၣ်. အဃိသတးန့ၣ်နီၤ အဝဲန့ၣ်မ့ၢ်ဝဲဒၣ်တၢ်ဘိးဘၣ်သ့ၣ်ညါတခါနီၤ. အဃိသတးန့ၣ် ယဘိးဘၣ်သ့ၣ်ညါဝံၤလံတၢ်ကစီၣ်န့ၣ် ကဟဲဝဲဒၣ်လၢခဲကၢၤ အဃိသတးန့ၣ် တဘၣ်စံၣ်ဖျိးတဂ့ၤနီၤ. မဟါကတနံၤယ live တချုးဘၣ်ခီဖျိဝဲဒၣ်လၢယ internet တဂ့ၤဘၣ်နီၤ. ဒီးယဆိးက့စ့ၢ်မ့ၢ်နီၤ တနံၤညါအံၤန့ၣ် တၢ်ကစီၣ်လုၢ်ဒိၣ်ပှ့ၤဒိၣ်တဘျုးခါနီၤ ယကတဲပျးဘၣ် ဃးမ့ၢ်ဝံၤန့ၣ်နီၤ ပှၤဃ့ထီၣ်ယၤလၢကတဲပၠးဘၣ်ဃးလၢ ဘၣ်မနုၤဃိကီၢ်အမဲရကၤဆှၢဝဲဒၣ်လၢအဝဲန့ၣ် Vietnam လဲၣ်, Vietnam တၢ်ဒုးလဲၣ်. အဃိသတးန့ၣ် ယကတဲပၠးအမဲရကၤဒီး Vietnam တၢ်ဒုးအဂ့ၢ်တစဲးတမှဲၤအဃိသတးန့ၣ် အိၣ်ခိးဒိကနၣ်နီၤ. See you in 10 minutes.